Hello ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်က့ၤအပူၤဒုၣ်ပူၤဒါ ဒီပုၢ်ဝဲၢ်သ့ၣ်နီၤ, ခဲအံၤန့ၣ် ပကကွၢ်ဝဲဒၣ် video တခါနီၤ, video တခါန့ၣ် ဟဲထီၣ်ဝဲဒၣ်လၢ internet ပူၤဒီး ကဲဝဲဒၣ်လၢတၢ်စံးတၢ်ကတိၤဝဲဒၣ်ဂ့ၢ်အါမးလၢကီၢ်ပယီၤဝဲအံၤနီၤ. အဃိသတးန့ၣ်နီၤ video ဝဲန့ၣ် ပှၤနီၣ်တဲဒၣ်လၢပယီၤသ့ၣ်တဖၣ်န့ၣ် အကွၢ်တလီၤဝဲဒၣ်ကလုာ်ဒူၣ်နီၤ. အဃိသတးန့ၣ်နီၤ အကဲဝဲဒၣ် သုဆိကမိၣ်ဒ်လဲၣ်နီၤ, သုဆိကမိၣ်ဝဲဒၣ်တၢ်လၢ ပယီၤန့ၣ် အကွၢ်တလီၤဝဲဒၣ်ကလုာ်ဒူၣ်က့ဧါနီၤ. ဒီးပသ့ၣ်ညါလၢပမ့ၢ်တဲပယီၤန့ၣ် လီၤဂာ်လၢအပာ်ဃုာ်ဒၣ်ပှၤခဲလၢာ်နာ်က့ အါတက့ၢ်နီၤ. ဘၣ်မနုၤဃိလဲၣ် ယရ့ဘၣ်ဝဲဒၣ်ပယီၤလၢအဝဲန့ၣ် အမုာ်နီၤ, ပယီၤလၢ ယသကိးပယီၤမုၣ်လၢယရ့အီၤမုာ်ဒီးအသးဂ့ၤန့ၣ် အိၣ်စ့ၢ်ကီးလီၤနီၤ. အဃိသတးန့ၣ်နီၤ ပကကွၢ်ဆိဝဲဒၣ် video ဝဲအံၤ မ့ၢ်ဝံၤန့ၣ်နီၤ ပကတဲဝဲဒၣ်ဂ့ၢ်တစဲးနီၤ. ဘၣ်မနုၤဃိလဲၣ် video ဝဲန့ၣ်ကဲဝဲဒၣ် ကလုာ်ဒူၣ်လၢအကဲဒၣ် ချင်း ကလုာ်ဒူၣ်မုၣ်တဂၤနီၤ, အကဲဒၣ် မင်းသမီး လၢအမ့ၢ်ဒၣ် Margaret ဝဲ လၢအလဲၤဝဲဒၣ်ပွဲတခါ ပွဲမနုၤလဲၣ်အီၤဒ်န့ၣ် တသ့ၣ်ညါဘၣ်. ဖဲန့ၣ်န့ၣ် ပှၤဒိတၢ်ဂီၤဒီးပှၤလဲၤထီၣ်သကိးဒီးပှၤရဲၣ်လီၤသး, ဒီးအဝဲလဲၤထီၣ်ဒီးပှၤတဟ့ၣ်အီၤတၢ်လီၢ်ဘၣ်ဒ်န့ၣ်မ့ၢ်နီၤ. အဃိန့ၣ် ပကွၢ်စဲး ကဲ သုကွၢ်နီၤ. ကဲနီၤ အဝဲကၤဒီးကလုာ်ဒူၣ်ဆ့ကၤနီၤ ဒီးအဝဲန့ၣ် ဖဲန့ၣ်နကထံၣ်နီၤ အဝဲလၢတၢ်လီၢ်ခံနီၤ အဝဲန့ၣ် အကဆၢထၢၣ်ဝဲန့ၣ် တၢ်လီၢ်တအိၣ်ဘၣ်န့ၣ်. နကပာ်သူၣ်ပာ်သးနီၤ လၢတၢ်ကပၤန့ၣ် တၢ်လီၢ်လီၤဟိအိၣ်နီၤ စံးတၢ်န့ၣ် တမ့ၢ်လၢအလီၤဟိဘၣ်နာ်က့ ဒ်သိး ပှၤမ့ၢ်သုးသးန့ၣ်န့ၣ်မ့ၢ်ဧါနီၤ. ကဲနီၤ အဝဲန့ၣ် သုကွၢ်မုၢ်ကၢန့ၣ် သုထံၣ်လီၤမ့ၢ်ဧါနီၤ အဝဲလဲၤထီၣ်ဝဲဒၣ် ဒီးအဝဲန့ၣ် ပှၤရဲၣ်လီၤဘၣ်စၢၤသး မင်းသမီး မုၣ်သ့ၣ်တဖၣ်နီၤ အါတက့ၢ်ပသ့ၣ်ညါလီၤမ့ၢ်ဧါနီၤ ပကွၢ်ဘူးဘၣ်လီၤ ခိုင်နေဝင်း အစိုးရသူဇာနီၤ အဖှဲးသ့ၣ်မတၤသ့ၣ်ဒီး ရန်အောင် သ့ၣ်ဧါနီၤ ဒီးအဝဲလဲၤထီၣ်ဝဲန့ၣ်နီၤ တၢ်လီၢ်လီၤဟိဘၣ်ဒီး အဝဲလဲၤဝဲဒၣ်လၢတၢ်လီၢ်ခံနီၤ ဘျီဒ်န့ၣ် ကဆၢထၢၣ်ပှၤဒိတၢ်ဂီၤမ့ၢ်ဧါနီၤ အမဲာ်သးဖျါတစဲးဖိလီၤနီၤ ပှၤတထံၣ်ဝဲဒၣ်လၢပှၤသူန့ၢ်ဝဲဒၣ်လီၢ်နီတဂၤဘၣ်မ့ၢ်နီၤ ဒီးဖဲအံၤန့ၣ် အဝဲအကစၢ်က့ၤတဲဒၣ်ဒ်လဲၣ်နီၤ တက်သွားတဲ့အချိန်မှာ စင်ပေါ်ရောက်တော့ ဟိုဘက်ကိုကြည့်လိုက်တော့ ဘက်မှာလည်း နေရာမရှိဘူးပေါ့၊ ဒီဘက်ကိုကြည့်တော့လည်း နေရာမရှိဘူး။ အဝဲန့ၣ်ကဲဒၣ် Margaret နီၤ အဒိတၢ်လီၤအဲၣ်မးအတဲအကလုာ်မုၣ်က့နီၤ အကဲဝဲဒၣ် ချင်း ကလုာ်ဒူၣ်မုၣ်ဒၣ်ဝဲဒီး တဲဒၣ်အဝဲလဲၤထီၣ်ဝဲဒၣ်လၢစ့ၣ်ဖီခိၣ်နီၤ လၢစီၤပျဲခိၣ်န့ၣ် အဝဲကွၢ်လၢဘၣ်ခီဒီးတၢ်လီၢ်တအိၣ်ဘၣ် ကွၢ်လၢတပၤန့ၣ်ဒီးတၢ်လီၢ်တအိၣ်ဘၣ် ဘယ်ကနေ ဝင်လို့ဝင်ရမှန်း မသိဘူးပေါ့နော်။ အဝဲကနုာ်လီၤဝဲဒၣ်လၢဖဲလဲၣ်န့ၣ်နီၤ တသ့ၣ်ညါဝဲဒၣ် ပိုသိတာ ပိုကြီး ပိုများ အဃိသတးန့ၣ်နီၤ အကုန်လုံးပေါ့နော် ဖိတ်တဲ့ခါကျတော့ အဲ့လိုမျိုး ပွဲတက်ဖြစ်တာပါ။ ပွဲတက်ဖြစ်ပြီးတော့ အဲ့မှာကျတော့ video file ပျံ့သွားတာ ဘာကလည်းမသိဘူး။ ဟိုဟာ ဒါလည်း ဟို သူငယ်ချင်းတွေပေါ့နော် အမျိုးတွေကနေပြီးတော့ line ပေါ် Messenger မှာ လာပို့ကြတယ်။ ဖုန်းတွေဆက်ပြီးတော့ video file တွေ့ပြီလားဆိုတော့ ဘာလဲလို့ ဘယ် video file လဲဆိုတော့လေ အဲ့လိုမျိုးကြည့် အဲ့မှာစပြီးတော့ တွေ့သွားတာပေါ့။ ဟုတ်ကဲ့။ တွေ့လိုက်တဲ့အချိန်မှာ ဘယ်လိုဖြစ်သွားလဲဆိုတော့ ဟို သနားစရာလေးပေါ့။ Video ကြည့်လိုက်တော့ ဘာလဲဆို video comment တွေ မဖတ်သေးဘူး။ အရင်ဆုံး video ကြည့်တာပေါ့နော်။ Video file ကြည့်လိုက်တဲ့အချိန်မှာ တောက်လျှောက်ကြည့်နေတာ Margaret စင်ပေါ်မှာ တက်သွားတဲ့အချိန်မှာလည်း Margaret ကို အဲ့လို အလုံးလေးတွေနဲ့ ဝိုင်းထားပြီးတော့လေ Margaret ရောက်တဲ့နေရာမှာ လိုက်ကြည့်နေ ဒီးပွဲဝံၤဒီး ဒ်သိးပှၤဆၢကဒါက့ၤန့ၢ်အီၤဒီး အသကိးသ့ၣ်မ့ၢ်ဂ့ၤ ဘူးတစုမ့ၢ်ဝဲတဲအီၤ နထံၣ်လံဧါ နထံၣ် video ဝဲဧါ ဒီးအဝဲနုာ်လီၤကွၢ်ဝဲနၤနီၤ ခီၣ်ထံးန့ၣ် နုာ်လီၤကွၢ်ဘၣ်ခီန့ၣ် ဒ်သိး အသးမုာ်ဝဲလၢလီၤသးကညီၤမး ဖျါလီၤသးကညီၤ အဝဲတဖၣ်ဒံးဝဲဒၣ် comment သ့ၣ်တဖၣ်န့ၣ်ဘၣ်. အော် သူတို့ slow နဲ့လည်း လုပ်ထားတာထင်တယ်ဆိုတော့ ဟိုးနောက်မှာလည်း နေရာမရတွေ ဖြစ်တဲ့ခါကျတော့ အဲ့လို လိုက်ကြည့်တော့ ဟဲ ငါသနားစရာပါလားလို့ အဲ့လိုမျိုးတော့ ဖြစ်သွားတယ်။ ဟုတ်ကဲ့။ နေရာမရဘဲနဲ့ ဘယ်သွားလို့သွားမှန်းမသိ ဖြစ်နေပါလား၊ အဲ့လိုမျိုးဖြစ်သွား။ အဲ့တုန်းကတော့ ဟို ပွဲနေ့ကကျတော့ အဲ့လိုမျိုးပေါ့၊ ဟို ဘယ်လိုပြောရမလဲ၊ လူတွေလည်း အရမ်းများတော့လေ အဲ့လိုမျိုးဖြစ်သွားတာပေါ့။ ဒါပေမဲ့ အဲ့ဒီ video file မှာကျတော့ အဲ့လို ထင်းထင်းကွက်ကွက်ကြီး ပြလိုက်တဲ့ခါကျတော့ အော် နည်းနည်းလေး သနားစရာကောင်းသွားတာပေါ့ အဲ့လိုဖြစ်သွားတာပါ ဟုတ်။ ဒီချင်းဝတ်စုံ ကဲနီၤ အဃိန့ၣ်နီၤ အဝဲန့ၣ်ကဲဒၣ် Margaret နီၤ ကဲဝဲဒၣ် ချင်းကလုာ်ဒူၣ်မုၣ် အဝဲန့ၣ်မင်းသမီးတဂၤနီၤ. အဃိန့ၣ် နမ့ၢ်လဲၤကွၢ်ဒၣ်လၢ comment ဒီး ပှၤတဲဝဲဒၣ်တဂၤတမံၤတမံၤလီၤ နာ်က့ အါတက့ၢ်ပှၤတဲဝဲဒၣ်လၢ ဒ်သိး တနီၤနီၤတဲဒၣ်လၢ ပယီၤမုၣ်သ့ၣ်တဖၣ်နီၤ ပာ်ထီၣ်ထီသါနီၤ ကွၢ်တလီၤကလုာ်ဒူၣ်မုၣ်အကါန့ၣ်နီၤ. ဘၣ်ဆၣ်ဒီးနီၤ မုၢ်ကၢၢ်န့ၣ် နကွၢ်ဝဲဒၣ် မင်းသမီးသ့ၣ်တဖၣ်လၢ အဆၢထၢၣ်ဝဲဒၣ်လၢတၢ်ဖီခိၣ်န့ၣ် အါတက့ၢ်န့ၣ် ကဲပယီၤဒုးမ့ၢ်နီၤ. ဘၣ်ဆၣ်ဒီး ယဆိကမိၣ်န့ၣ် တမ့ၢ်ဝဲဒၣ်လၢ ထဲလီၤလၢပယီၤကလုာ်ဒူၣ်ဒီး ကွၢ်တလီၤဝဲဒၣ် အဝဲန့ၣ်ကလုာ်ဒူၣ်မုၣ်ကါန့ၣ်ဘၣ်. မ့ၢ်ကီၢ်ပယီၤန့ၣ်မ့ၢ်နီၤ အဝဲန့ၣ် ပယီၤကလုာ်ဒူၣ်ဒိၣ်စိန့ၣ်အိၣ်နီၤ အိၣ်ဘၣ်မနုၤဃိ နမ့ၢ်ကွၢ်လၢတၢ်စံၣ်စိၤပူၤန့ၣ် အိၣ်ဝဲဒၣ်ဒီဒူၣ်လီၤနီၤ သက်သေန့ၣ်အိၣ်လီၤနီၤ. ဘၣ်ဆၣ်ဒီးယထံၣ်ဝဲဒၣ်အါတက့ၢ်န့ၣ် တၢ်လၢကီၢ်ပယီၤန့ၣ်ယါနီၤ နမ့ၢ်အိၣ်ဘူးန့ၣ် နသ့ၣ်ညါလီၤနီၤ. ယအိၣ်လၢအမဲရကၤ ယက့ၤလီၤဟါတဘျီန့ၣ် နတူၢ်ဘၣ်တမုာ်ကဲဆိဘၣ်နီၤ ပှၤကွၢ်တလီၤတၢ်အါမး နလဲၤနက့ၤလၢဖဲလဲၣ်န့ၣ်နီၤ နမ့ၢ်ကဲဝဲဒၣ် nobody စံးတၢ်န့ၣ်နီၤ ပမ့ၢ်သ့ၣ်ညါန့ၣ်န့ၣ် ပတပာ်ကဲနၤဘၣ် တဒ်သိးအမဲရကၤဒံးဘၣ်နီၤ. အမဲရကၤန့ၣ်နီၤ ပှၤတၢ်ပာ်သးလဲၤထီဒီးတၢ်တမံၤမံၤန့ၣ်နီၤ နမၤဒၣ်လၢပတီၢ်ထီဂ့ၤ ပတီၢ်ဖုၣ်ဂ့ၤန့ၣ် တအိၣ်ဘၣ်နီၤ. အဒိနမ့ၢ်လဲၤပှ့ၤအီၣ်ဒၣ်မ့ၢ်ဂ့ၤ နလဲၤတပူၤပူၤမ့ၢ်ဂ့ၤန့ၣ် ပှၤလဲၤဆိတဂၤန့ၣ်လီၤမ့ၢ်ဧါ ရဲၣ်လီၤသးမ့ၢ်ဧါနီၤ. တမ့ၢ်လၢပှၤတဂၤလၢ အမံၤဟူသၣ်ဖျါမးန့ၣ် ကန့ၢ်ဘၣ်ဆိဒ်န့ၣ်န့ၣ် တအိၣ်ဘၣ်မ့ၢ်ဧါနီၤ. ဘၣ်ဆၣ်ဒီးနီၤ နမ့ၢ်ကွၢ်လၢကီၢ်ပယီၤန့ၣ် ဒ်သိးမုၢ်ကၢၢ်အဝဲလဲၤထီၣ်ဝဲန့ၣ်နီၤ မ့ၢ်အဝဲတနီၤနီၤတဲဒၣ် နလဲၤထီၣ်တၢ်ဒ်စဲးခံ နဘၣ်သးအိၣ်ဒၣ်လၢပှၤမဲာ်ညါက့နီၤ. မ့ၢ်အဝဲတဆိကမိၣ်ပာ်သးလၢကလဲၤထီၣ်ဘၣ်မ့ၢ်ဧါနီၤ. နာ်က့ပှၤကိးထီၣ်ဒီး အဝဲလဲၤထီၣ်ဒၣ်စဲးခံမ့ၢ် လဲၤထီၣ်စဲးခံနာ်က့သ့ၣ်မ့ၢ်ဧါနီၤ တၢ်လီၢ်တၢ်ကျဲ မ့ၢ်ကတံာ်နာ်က့နီၤ မ့မ့ၢ်ပှၤလၢအတၢ်ပာ်သးလဲၤထီၣ်မ့ၢ်ဧါနီၤ ကသုးန့ၢ်ဝဲအလီၢ်တစဲးဝံၤလီၤမ့ၢ်ဧါနီၤ. ပှၤတဂၤဖိလီၤဒီး နသုးန့ၢ်အလီၢ်တစဲးဖိနီၤ တၢ်ဂ့ၢ်ကီတအိၣ်ဘၣ်မ့ၢ်ဧါနီၤ. ဘၣ်ဆၣ်ဒီးမုၢ်ကၢၢ်န့ၣ် နထံၣ်ဝဲဒၣ်အသိးလီၤနီၤ မင်းသမီးမုၣ်သ့ၣ်တဖၣ်နီၤ ဆၢထၢၣ်ဒံးအကျိၤအကျဲတဂၤလၢအတခဲဘၣ်, ဒီးအထံၣ်ဝဲဒၣ်လၢနီၤ ပှၤတဂၤအံၤဃုအလီၢ်တဘၣ်ဘၣ်, တသုးန့ၢ်ဝဲဒၣ်အီၤနီတဂၤဘၣ်နီၤ, လဲၤလၢအလီၢ်ခံဒၣ်လဲာ်န့ၣ်နီၤ တသုးန့ၢ်ဝဲဒၣ်ကဲတတဲဒၣ်လၢ လၢဘၣ်ညီမနီၤ ရှင်းမလာရနီၤ ဒီမလာရနီၤ, နကွၢ်စးလၢအကပၤလၢဘၣ်ခီတက့ၢ်န့ၣ် တၢ်လီၤလီၤဟိမးလၢအဝဲန့ၣ် စိမၠၣ်သူစါသ့ၣ်အိၣ်တက့ၢ်နီၤ လၢအပိာ်ခွါအိၣ်တက့ၢ်သ့ၣ်န့ၣ်နီၤ တၢ်လီၤလီၤဟိနီၤ အဝဲန့ၣ် ဘၣ်ဆၣ်ဒီးတသုးန့ၢ်ဝဲဒၣ်အလီၢ်နီတစဲးဘၣ်မ့ၢ်နီၤ. အဃိန့ၣ် အဝဲ ချင်းမုၣ်တဂၤအံၤန့ၣ်နီၤ အကဲမင်းသမီးအမံၤလၢ Margaret နီၤ ဘၣ်သ့ၣ်သ့ၣ်အမံၤတဒိၣ်ထဲန့ၣ်ဒံးက့ဘၣ် ဒ်လဲၣ်ဂ့ၤသ့ၣ်န့ၣ်နီၤ အဝဲက့ၤရှဲပၠးဆၢကတီၢ်န့ၣ် အတပဲာ်အၢပဲာ်သီပှၤညီနီတဂၤက့ဘၣ်နီၤ ဘျီဒ်န့ၣ် အကစၢ်ဒၣ်လဲာ်န့ၣ် တပာ်သူၣ်ပာ်သးဘၣ် တုၤလၢပှၤပျးအီၤမးန့ၣ် အီ အဖျါလီၤသးကညီၤကန့ၣ်မ့ၢ်နီၤ တူၢ်ဘၣ်လၢလီၤသးကညီၤမ့ၢ်နီၤ အဃိန့ၣ်နီၤ ယဆိကမိၣ်န့ၣ်နီၤ တၢ်လၢ နကွၢ်ဝဲဒၣ် အါတက့ၢ်ပှၤလၢကီၢ်ပယီၤန့ၣ်နီၤ မၤနၢ်ကံနီၤ ပှၤကိးဝဲဒၣ်လၢဒီး အဝဲသ့ၣ်ကိးဝဲဒၣ်မၤနၢ်ကံနီၤ တၢ်လၢမၤနၢ်တခါန့ၣ်မ့ၢ်နီၤ ကြၢးအိၣ်လၢအလီၢ်လီၤမ့ၢ်နီၤ မၤနၢ်ကံကဲအံၤမ့ၢ်န့ၣ် လီၤသးဘၣ်အၢ ဘၣ်မနုၤဃိလဲၣ်နီၤ ပှၤတဂၤလီၤနီၤ နသ့ၣ်ညါအီၤဂ့ၤ တသ့ၣ်ညါဂ့ၤ အမံၤဒိၣ်ထဲလဲၣ်ဂ့ၤ တဒိၣ်ဂ့ၤသ့ၣ်နီၤ နမ့ၢ်သုးန့ၢ်အီၤတၢ်လီၢ်တစဲးဖိလီၤန့ၣ် တမ့ၢ်အကဘၣ်ဒိသုနီတဂၤနီၤ လီၤဆီဒၣ်တၢ်လၢအဆၢထၢၣ်ဒၣ်ဖဲန့ၣ်သဂီၢ်န့ၣ်နီၤ အဃိန့ၣ် ပကွၢ်ဝဲဒၣ်တစဲးဖိနီၤလၢ အဝဲလဲၤထီၣ်ဝဲဒၣ်နီၤ နထံၣ်နီၤ အလဲၤထီၣ်ဝဲဒၣ်ဒီးပှၤတသုးန့ၢ်အလီၢ်ဘၣ်နီၤ ကဘၣ်လဲၤဝဲဒၣ်ဖဲလဲၣ်သ့ၣ်ညါ လဲၤဝဲဒၣ်လၢအလီၢ်ခံန့ၣ်နီၤ လဲၤအိၣ်လၢတၢ်မဲာ်ညါဖဲန့ၣ် မ့ၢ်သုးန့ၢ်ဝဲဒၣ်အလီၢ်တစဲးန့ၣ် ဝံၤလီၤမ့ၢ်မ့ၢ်ဧါ နကွၢ်စးဖဲဖဲအံၤသ့ၣ်န့ၣ် ကတံၢ်စဲးနာ်က့လၢဘၣ်ခီတပၤန့ၣ် ဟိစဲးနီၤ လၢဘၣ်ခီတက့ၢ် နကွၢ်စးနီၤ အဝဲလဲၤဝဲဒၣ်လၢခဲန့ၣ်ဝ့ၢ်အလီၢ်ခံနီၤ မ့ၢ်သုးန့ၢ်ဝဲအလီၢ်တစဲးန့ၣ် သ့လီၤလၢအဝဲန့ၣ် မ့ၢ်သးနူၢ်အိၣ်တပၤမ့ၢ်ဧါနီၤ မ့ၢ်သုးတံၢ်ဝဲဒၣ်အသးစဲးနီၤ နကွၢ်စးဒ်သိးစိမၠၣ်နၤဒၣ် စိမၠၣ်သူစါနီၤ ဆၢထၢၣ်ဟံးန့ၢ်တၢ်လီၢ်ဒီဒူၣ်နီၤ မ့ၢ်အိၣ်ကပၤဝဲတစဲးဖိနီၤ မ့ၢ်တဲဒၣ်ဟ့ဟ့သုးန့ၢ်စဲးသုးန့ၢ်စဲး တဘၣ်နီတမံၤဘၣ်မ့ၢ်ဧါနီၤ အဃိန့ၣ် ယကွၢ်ဝဲဒၣ် video ဝဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်လၢ ပှၤသ့ၣ်တဖၣ်န့ၣ် အတၢ်ပာ်သးန့ၣ် တလဲၤတထီဘၣ်နီၤ အစိတ်ဓာတ်န့ၣ်နီၤ အစိတ်ဓာတ်န့ၣ် အမြင့်ကျင်းဘၣ်ဒီး အစိတ်ဓာတ်သ့ၣ်တဖၣ်န့ၣ် တမြင့်မြတ်ဘၣ်နီၤ စံးတၢ်န့ၣ် ပှၤတဂၤဟဲထီၣ်လၢနကျါနီၤ နသ့ၣ်ညါအီၤဂ့ၤ တသ့ၣ်ညါအီၤဂ့ၤ ကဒိတၢ်ဂီၤတဘ့ၣ်လီၤမ့ၢ်ဧါနီၤ နမံၤဒိၣ်ဘၣ်စဲးလံဒီးနီၤ လိၣ်ခဲဘၣ်မ့ၢ်ဧါနီၤ ဟ့ၣ်န့ၢ်အလီၢ်တစဲးဖိမ့ၢ်ဧါနီၤ ကဝံၤလီၤမ့ၢ်ဧါနီၤ အဃိသတးန့ၣ် အဝဲအံၤန့ၣ်မ့ၢ်ဒၣ်တၢ်ဒိတခါနီၤ နအိၣ်လၢကီၢ်ပယီၤန့ၣ် တၢ်ကွၢ်တလီၤအိၣ်ဝဲဒၣ်အါမးလီၤနီၤ အဝဲန့ၣ် နမ့ၢ်ဖျဲးဒၣ်လဲာ်န့ၣ် နကလဲၤထီၣ်လဲၤထီဂီၤတညီဘၣ်. အဃိန့ၣ် ဒီပုၢ်ဝဲၢ်နဟဲအိၣ်လၢအမဲရကၤဝဲန့ၣ် နဘၣ်ဆိၣ်ဂ့ၤနီၤ. နဒ်နဖိသ့ၣ်တဖၣ်န့ၣ်နီၤ နမိၢ်ပၢ်မ့ၢ်မၤတၢ်လၢတၢ်ဖံးတၢ်မၤလၢမၤကဆှီတၢ် မၤတၢ်ဖံးတၢ်ညၣ်နာ်က့သ့ၣ် ဖိလံၤလၢအလဲၤထီၣ်လဲၤထီသ့ဒီဒူၣ်ခီဖျိလၢနီၤ တၢ်ကွၢ်တလီၤဒ်အံၤတအိၣ်ဘၣ်. နမ့ၢ်အိၣ်လၢကီၢ်ပယီၤန့ၣ် နကျိၣ်စ့မ့ၢ်တအိၣ်ဘၣ်န့ၣ် နဖျဲးဖဲလဲၣ်ဖျဲးန့ၣ်နီၤ နတၢ်အိၣ်မူန့ၣ် တလဲၤနီတပူၤဘၣ်နီၤ. ဘၣ်မနုၤဃိနထံၣ်ဘၣ်လီၤနီၤ ပှၤလၢ အဖျဲဝဲဒၣ်နီၤ ဒိးစဲးကိးထူန့ၣ် ယဲၢ်ဘၣ်သးဃုဘၣ်သးနီၤ ဖျိစိသ့ၣ်တဖၣ်မ့ၢ်ဂ့ၤနီၤ ကဲပှၤပှီၤထံဖျဲကတၢၢ် တၢ်ဒ်သ့ၣ်တဖၣ်န့ၣ်နီၤ အိၣ်ဒၣ်လၢဟံၣ်ကးပြဲးလီၤဂာ် ဒ်သိးလၢတၢ်ဟးလီၤကၢ်န့ၣ်လီၤ. ခီဖျိလၢ ကီၢ်ပယီၤဝဲအံၤန့ၣ်နီၤ တၢ်ကွၢ်တလီၤအါ နကျိာ်နစ့မ့ၢ်တအိၣ်ဘၣ်န့ၣ်နီၤ နလဲၤထီၣ်လဲၤထီတညီဘၣ်နီၤ. အဃိန့ၣ် ယကွၢ်ဝဲဒၣ်အဝဲန့ၣ် Margaret နီၤ အဝဲန့ၣ် ဆ့မ့တမ့ၢ်မုၣ်တဂၤအံၤနီၤ အဝဲန့ၣ် သးကညီၤတစဲးယ့နီၤ အဝဲန့ၣ်ဃိလဲၣ် ပှၤကွၢ်တလီၤလၢပှၤကျါနီၤ မဲာ်သးဆံးကၢ်န့ၣ်မ့ၢ်နီၤ ဘၣ်ဆၣ်ဒီး ခီဖျိလၢမုၢ်မဆါတနံၤညါအံၤ social media ခ့မ့ၢ်နီၤ နမၤတၢ်န့ၣ် တဘံၣ်ဘၢဘၣ်မ့ၢ်ဧါနီၤ နတၢ်ပာ်သးမ့ၢ်တဂ့ၤန့ၣ် ဖျါထီၣ်ဝဲဒၣ်လီၤမ့ၢ်ဧါနီၤ. အဃိသတးန့ၣ် မ့တမ့ၢ်မုၢ်ကၢၢ်သ့ၣ်တဖၣ်န့ၣ်နီၤ အဝဲသ့ၣ်အတၢ်ပာ်သးကၢ်န့ၣ်န့ၣ် အကစၢ်ကြၢးမဲာ်ဆှးလီၤက့ၤအသးမ့ၢ်နီၤ. အဃိန့ၣ် တၢ်ပာ်သးဒ်န့ၣ်န့ၣ်နီၤ ပှၤလၢအတူၢ်ဘၣ်တၢ်န့ၣ်နီၤ စံးတၢ်န့ၣ်နီၤ ပှၤမ့ၢ်ကွၢ်တလီၤနၤန့ၣ် တလိၣ်မဲာ်ဆှးဘၣ်. ပှၤလၢအကွၢ်တလီၤတၢ်တဂၤန့ၣ် ကြၢးမဲာ်ဆှးဝဲ ဘၣ်မနုၤဃိလဲၣ် ခီဖျိလၢအကဲဒၣ်ပှၤတဂၤလၢအတၢ်ပာ်သးတဂ့ၤဘၣ် အခီဖျိလၢအသးဒၣ်ဝဲန့ၣ်နီၤ အသူၣ်ကံၢ်သးလဲပူၤန့ၣ် တၢ်သးက့နီၤ တၢ်သးခံသ့ၣ်တဖၣ်အိၣ်န့ၣ် အကြၢးမဲာ်ဆှးဝဲဒၣ်မ့ၢ်နီၤ. အဃိန့ၣ်ဘျီခီ ယထံၣ်ဒၣ်ပှၤနီၤ တဲအၢနီၤ ပှၤလဲၤတဘူၣ်ဘၣ်နီၤ ပှၤတတဲဃုာ်ပတၢ်ဘၣ် ပှၤတဒူၣ်န့ၣ်နီၤ ပာ်ထီၣ်ထီသးမးနီၤ ယတဲ တလိၣ်နမဲာ်ဆှးဘၣ်နီၤ ဘၣ်မနုၤဃိလဲၣ်နီၤ ပကဲဟီၣ်ခိၣ်ဖိဒ်သိးသိးလီၤမ့ၢ်ဧါနီၤ ပှၤလၢအပာ်ထီၣ်ထီသးတဒူၣ်န့ၣ်နီၤ အကျိၣ်အစ့မ့ၢ်အိၣ်ဆံးအါဆံးအါ အတၢ်ကူၣ်ဘၣ်ကူၣ်သ့မ့ၢ်အိၣ်ဆံးအါဆံးအါဒၣ်လဲာ်န့ၣ်နီၤ အကြၢးမဲာ်ဆှးလီၤအသး ခီဖျိလၢနီၤ အတၢ်ပာ်သးသ့ၣ်တဖၣ်န့ၣ် တအိၣ်ဒီးအပတီၢ်ဘၣ်မ့ၢ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်တၢ်လၢယအဲၣ်ဒိး share ဒၣ်တစဲးနီၤ ပဒိၣ်ထီၣ်လၢကီၢ်ပယီၤန့ၣ် ပလဲၤခီဖျိပူဘၣ်က့နီၤ တၢ်ကွၢ်တလီၤသ့ၣ်တဖၣ်နီၤ ဘၣ်ဆၣ်ဒီးပတအိၣ်ဘၣ်လၢကီၢ်ပယီၤယံာ်ယံာ်ဘၣ်နီၤ ပအိၣ်ဘၣ်တုၤလၢ 15 နံၣ်ဖဲန့ၣ်ဒီး ပဟဲလီၤလၢဒဲကဝီၤမ့ၢ်နီၤ အဃိန့ၣ် ပဘၣ်ဆိၣ်ဂ့ၤတမံၤလၢပဟဲအိၣ်ဘၣ်ဝဲဒၣ်လၢကီၢ်အမဲရကၤဝဲအံၤမ့ၢ်နီၤ. ကဲနီၤ အဃိဒီပုၢ်ဝဲၢ်သုတၢ်ထံၣ်အိၣ်ဒ်လဲၣ် သုဆိကမိၣ်ဒ်လဲၣ်နီၤ သုဆိကမိၣ်ကီၢ်ပယီၤန့ၣ်နီၤ တၢ်လၢပယီၤကလုာ်ဒူၣ်သ့ၣ်တဖၣ်န့ၣ် အကွၢ်တလီၤကလုာ်ဒူၣ်ဧါနီၤ မ့တမ့ၢ်ဧါဒီး ပှၤကီၢ်ပယီၤဖိဒၣ်ဝဲနီၤ ကလုာ်ဒူၣ်ဂ့ၤ တကလုာ်ဒူၣ်ဂ့ၤန့ၣ် တၢ်ကွၢ်တလီၤအိၣ်လၢအပူၤဧါနီၤ ဝဲန့ၣ်ကွဲးလီၤလၢ comment လီၤတက့ၢ်နီၤ. တၢ်ဘျုးကိးဂၤဒဲးလၢသုနုာ်လီၤကွၢ်ဝဲဒၣ် ဒီးတၢ်ကစီၣ်ဝဲအံၤ ဆၢမုၢ်လၢ်လၢကကဲဘျုးလၢသုဂီၢ် သုက subscribe ဝဲဒၣ်လၢ The Karen Post YouTube channel ဖီလာ် ဒီး follow စ့ၢ်ကီးဝဲဒၣ် Facebook page န့ၣ်တက့ၢ်. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲး ထံၣ်လိာ်သးလၢခဲမုၢ်ဆ့ၣ်နီၤ. နၤလၢဂ့ၤ နၤလၢဂ့ၤ ထံၣ်လိာ်သး.